ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး. ဒီနေ့ ဘာသတင်း ဘာမှမပြောဘူး ကျေးဇူးတင်စကားလာပြောမလို့ပါရှင်။ သတင်းကတော့ ပြောပြီးပါပြီရှင်။ YouTube ထဲမှာနော် အခုပဲ ပြီးတယ်နော်။ တဘျီတခီၣ်န့ၣ် ပဘၣ်ဟဲတဲလိာ်ကွဲတၢ်လၢအဝဲဒၣ် Facebook ပူၤမး, တၢ်တဲအိၣ်ဒီဒူၣ်တဲနၤ, တၢ်တဲအိၣ်ဒီဒူၣ်ဒီထၢ, လၢ တဲလီၤမ့ၢ်အါဘၣ်အကွၢ်ကဆါမဲာ်ဒီးအဃိန့ၣ် ယဆိကမိၣ်န့ၣ် ယသကိးလၢ Facebook ပူၤဒ်န့ၣ် ယ live လီၤတၢ်ကစီၣ်လၢအဝဲဒၣ် YouTube ပူၤန့ၣ် တနီၤနီၤတထံၣ်တၢ်ဘၣ် ယဆိကမိၣ်. Hello, hello. Hello, hello. Okay, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. အိၣ်တနံၤလၢလၢယတဲလီၤဝဲဒၣ်တၢ်ကစီၣ်ဘၣ်ဃးဒီးလၢသ့ၣ်ဘီဘိတၢ်ဒုးတချုးကဲထီၣ်ဒံးဘၣ် ပှၤကမျၢၢ်သ့ၣ်တဖၣ်ထံၣ် ဖဲလၢကနဲလ့တချုးန့ၢ်ဒံးဘၣ် ပှၤကမျၢၢ်သ့ၣ်တဖၣ်ထံၣ်န့ၣ်နီၤ. အဝဲဒၣ်ယဃ့ထီၣ်ဝဲဒၣ်တၢ်ဆီၣ်ထွဲမၤစၢၤလၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ်မ့ၢ်နီၤ. ယတတဲရှဲတဲလ့ဘၣ်ဒံးဘၣ်အဃိသတးန့ၣ် ယဟဲတဲရှဲတဲလ့က့ၤလၢတနံၤညါအံၤနီၤ. အဘၣ်မတၤဒုအဃိသတးလဲၣ်န့ၣ် အဝဲဒၣ်ယဒိးန့ၢ်ဘၣ်စ့ထဲလဲၣ်ဒီးယဆှၢဖဲလဲၣ် ယမၤယဲယဲလဲၣ်ခီဒုန့ၣ် ယကကိးထီၣ်ပှၤမံၤတဂၤတဂၤဘျီဒုန့ၣ် ပမၤယဲလဲၣ် ပပှ့ၤမနုၤလဲၣ်န့ၣ် ပကတဲဖျါလိာ်သးမ့ၢ်နီၤ. ဒီးတၢ် ဖဲလၢ အဝဲဒၣ်သ့ၣ်ဘီဘိ ပှၤကလဲၤဟ့ၣ်တၢ်လၢတၢ်ဖိတၢ်လံၤလၢပပှ့ၤလၢလီၢ်ခံတသိးလၢဘၣ်ဃးဒီးလၢကလၤပၢ်မ့ၢ်ဂ့ၤ ဘၣ်ဒီးတၢ်အီၣ်တၢ်အီၣ်ဘုသးတဲာ် 60 ကဒီးန့ၣ်ဟီဒုန့ၣ် ပလဲၤဆှၢဖဲလၢပကလဲၤဆှၢန့ၣ် ခီဖျိလၢကဘီယူၤဟဲကွံာ်လီၤတၢ်ဖဲလၢ 30 အဝဲဒၣ် 5 လပိုင်း 5 လပိုင်း အဝဲဒၣ်မုၢ် 6 နံၤန့ၣ်နီၤ အဝဲဒၣ်ပှၤခီဖျိလၢ ကဘီယူၤဟဲကွံာ်လီၤတၢ်အဃိသတးန့ၣ် ပလဲၤဟ့ၣ်တသ့ဘၣ် ပကလဲၤဟ့ၣ်ကဒါလၢ ပှၤကလဲၤဟ့ၣ်န့ၢ်ယၤလၢအဝဲဒၣ်ခဲမုၢ်ဆ့ၣ်မ့ၢ်နီၤ. အဃိသတးန့ၣ်နီၤ ယကပာ်ဖျါဒၣ်စ့ ဒီးပှၤညီလၢလၢဟ့ၣ်မၤဘူၣ်စ့လၢယအိၣ်ဘၣ်ဃးဒီးလၢလၢယတဲလီၤတၢ်ကတၢ်ဆီၣ်ထွဲမၤစၢၤတခါန့ၣ် မ့ၢ်တပာ်ဘၣ်ခီဒုန့ၣ် သုဟဲ message ယၤနီၤ. ယဆိကမိၣ်န့ၣ် ပာ်ခဲလၢာ်လီၤ ဘၣ်မတၤဒုအဃိသတးလဲၣ် စ့န့ၣ်ပပှဲၤအံၤဒီး အဝဲဒၣ်ယဆှၢန့ၣ် ယဆှၢခဲလၢာ်ခဲဆ့ပပှဲၤန့ၣ်က့လီၤ အဃိသတးန့ၣ်နီၤ. အဝဲဒၣ်ပှၤဟ့ၣ်ယၤစ့တတၢတဂၤန့ၣ်နီၤ ဒ့ဖိဖါယၤစ့နီၤ အဝဲအိၣ်လၢ Minnesota အဝဲမၤစၢၤဝဲဒၣ်ပှၤတဝၢစ့ၢ်ကီးလီၤ. အီၤန့ၣ်ထီဘိန့ၣ် ဝဲဟဲရှဲမ့ၢ်တဲလၢယလိၣ်ဘၣ်ဝဲဒၣ် တၢ်ဆီၣ်ထွဲမၤစၢၤလၢလၢဘၣ်ကီဘၣ်ခဲမ့ၢ်ဂ့ၤ ပှၤကၠိဖိမ့ၢ်ဂ့ၤ border မ့ၢ်ဂ့ၤန့ၣ် အါတက့ၢ်န့ၣ် အဝဲဟဲမၤစၢၤယၤထီဘိလီၤမ့ၢ်နီၤ. ဒ့ဖိဖါယၤစ့တပီၤ ဘျီန့ၣ်ထံ အ Facebook မံၤနီၤ ယကကိးလၢ Facebook မံၤ ကၠီၤဒါန့ၣ် အဝဲဒၣ် တပီၤနီၤ အဝဲဒၣ် Christina ဖီအိၣ်လၢ Minnesota စ့ၢ်ကီးလီၤ ဝဲဟ့ၣ်ယၤတပီၤ အဝဲဒၣ်ဘျီဒုန့ၣ်နီၤ ဒ့မုၣ်တဂၤန့ၣ် အဝဲအိၣ်လၢ Omaha အဝဲဒၣ် Nebraska န့ၣ် အမံၤလၢထံဖီန့ၣ် အဝဲဟ့ၣ်လၢ dollar 5 ပီၤ ဘျီဒုန့ၣ် နီၢ် Berry ထူ လၢအမၤဝဲဒၣ် Facebook ဆူၣ်ဆူၣ်န့ၣ်နီၤ လၢအါပ့ၤအီၤမ့ၢ်အါ အဝဲအီၤန့ၣ် အမၤစၢၤဒၣ်ထီဘိလီၤ. နီၢ် Berry ထူ နီၤ အဝဲန့ၣ် အဝဲအိၣ်လၢ Michigan အမၤစၢၤလၢစ့ dollar 2 ပီၤ နီၢ်နံၤနံၤဝ့န့ၣ် ဖဲဖဲလၢလၢအဝဲဟဲဆှၢန့ၢ် အဝဲဟ့ၣ်ဝဲဒၣ်စ့ dollar သၢပီၢ် အအိၣ်လၢလၢယတၢ်လီၢ်လီၤ အိၣ်ဖဲလၢအဝဲဒၣ် Connecticut State Hartford အံၤလီၤနီၤ. တၢ်သးတနံၤညါဟဲဟ့ၣ်အါထီၣ်ယၤခံပီၢ်ကဒီး ခံပီၢ်နီၤဒီး ပတဆှၢဘၣ်ဒံးဘၣ်အဃိန့ၣ် ပတပာ်ဖှိၣ်ဖဲဒံးဘၣ်. ဖဲန့ၣ်ဝဲဟ့ၣ်ဒၣ်သၢပီၢ် ဘၣ်န့ၣ်နီၢ်ဒါဆၢအိၣ်ဒၣ်လၢ Omaha Nebraska စ့ၢ်ကီးလီၤ. လဲၤဟ့ၣ်ဒၣ်ဒ့မုၣ်ခဲန့စံးစ့ခံပီၢ် အဝဲလဲၤပှ့ၤဆ့ကၤလီၤဒီး အဝဲဟ့ၣ်လီၤလိာ်လၢဒ့မုၣ်ခဲန့စံးအိၣ်မ့ၢ်နီၤ. ဘျီဒ့မုၣ်ခဲန့စံးလွဲကဒါန့ၢ်အီၤလၢ Zelle လၢယအိၣ်အဃိသတးန့ၣ် မၤစၢၤဒၣ်ခံပီၢ် ဘၣ်န့ၣ်ဒ့မုၣ်အဝဲဒၣ် စိမူ အဝဲဒၣ်မၤစၢၤဒၣ်လၢ dollar 50 အိၣ်လၢ Minnesota. ဒ့မုၣ်လူလူမၤစၢၤဒၣ် dollar 1 ပီၢ် အိၣ်လၢ Minnesota. အဝဲဒၣ်ဒ့မုၣ်ဖီဝါ အဝဲအိၣ်ဒၣ်လၢ Kentucky မၤစၢၤ dollar 1 ပီၢ်. လၢယန့ၢ်စ့လၢ dollar ခီဒ်န့ၣ် န့ၢ်ဝဲဒၣ်ခဲလၢာ်ခဲဆ့န့ၣ် တကလးလၢနွံမၢလၢ တမၢလၢနွံပီၢ်လၢ 50 နီၤ လၢ dollar န့ၣ်. ဘၣ်ဒ်န့ၣ် စ့လၢလၢစ့ယိၤခီဒ်န့ၣ် စ့ယိၤန့ၣ် အဝဲဒၣ်ယဆှၢဝဲဒၣ် အဝဲဒၣ်ဒ့ဖိလၢလၢ ကသံၣ်သရၣ်တဂၤန့ၣ်မ့ၢ်နီၤ, အဝဲဒၣ်ယဆှၢဝဲ အဝဲဒၣ်စ့လဲၤလၢအအိၣ်န့ၣ် 48,000 မၢနီၤ, ဒ့ဖိတဂၤန့ၣ်နီၤ. အဝဲလဲၤပှ့ၤဒၣ်ကသံၣ်တတၢတသိး, တတၢတသိးန့ၣ် ဝဲလဲၤကၠီၤဝဲဒၣ်ဝံၤတဘျီလီၤန့ၣ် ပှၤတဲအီၤလၢပှၤလိၣ်ဘၣ်ဒံးလၢကသံၣ် emergency ဘျီဒီး စ့မၤဘူၣ်ဟဲအါထီၣ်လၢယအိၣ်ဘျီဒ်န့ၣ် ယဆှၢကဒါဒီးလၢလၢကသံၣ် emergency နီၤ. ဘျီန့ၣ် အဝဲလဲၤကၠီၤဒၣ်ဘုသးဝံၤလံအထၢၣ် 50, အဝဲကလဲၤကၠီၤကဒီးဒၣ်အထၢၣ် 60 ကဒီး, ဝံၤလီၤန့ၣ် အဝဲကဆှၢန့ၢ်ယၤ video ခဲလၢာ်ခဲဆ့ ကဆှၢန့ၢ်ယၤ ဖၠးပၢ်သ့ၣ်ခဲလၢာ်ခဲဆ့ဘျီန့ၣ် ကပာ်အီၤလၢ Facebook ပူၤ, ယအဲၣ်ဒိးလၢဒီပုၢ်ဝဲၢ်လၢမၤစၢၤယၤသ့ၣ်တဖၣ်န့ၣ် လဲၤကွၢ်ကဒါဖဲယ Facebook ပူၤမ့ၢ်နီၤ. ဒီးဒ့ဖဲဖဲန့ၣ်အကျါန့ၣ်နီၤ, ဒ့ဖိလၢလၢအဝဲမၤစၢၤဒၣ်လၢယိၤကီၢ်တကပၤဟီန့ၣ်, ဒ့ဖိပှၢ်လါ မၤစၢၤဒၣ် dollar မၤစၢၤဝဲဒၣ်လၢစ့ယိၤတမၢ, ဒ့မုၣ်ခဲန့စံ မၤစၢၤဒၣ်လၢစ့ယိၤန့ၣ် နွံမၢလၢသၢပီၢ်, အဝဲဒၣ်ဒ့မုၣ်ဒါဖီ အဝဲအိၣ်လၢယိၤကီၢ်စ့ၢ်ကီးလီၤ မၤစၢၤလၢစ့ယိၤန့ၣ်, အဝဲဒၣ် မၤစၢၤဝဲဒၣ်လၢစ့ယိၤန့ၣ် တမၢနီၤ, လၢစ့ယိၤဟီဒ်န့ၣ် ယန့ၢ်ဝဲဒၣ်ခွံမၢလၢသၢပီၢ်, ဘၣ်ဒ်န့ၣ် အဝဲဒၣ်မ့မ့ၢ်လၢလၢစ့ dollar ခီဒ်န့ၣ် ယန့ၢ်ဝဲဒၣ်တမၢလၢနွံပီၢ် 50 န့ၣ် စ့ခဲလၢာ်ခဲဆ့ ယန့ၢ်ဝဲဒၣ် 65,000 မၢလၢသၢပီၢ်, ယဆှၢဝဲဒၣ်လၢဒ့ဖိတဂၤ အအိၣ်လၢလၢ အဝဲလဲၤမၤဒၣ်ကသံၣ်ကန့ၣ် အဝဲဒၣ် ဒ့ဖိတဂၤလၢအဝဲလဲၤမၤဝဲဒၣ်ကသံၣ်န့ၣ်နီၤ, အဝဲလဲၤပှ့ၤဒၣ်ကသံၣ်ဘုသး တလးပၢ် ခဲလၢာ်ခဲဆ့န့ၣ် အဝဲဒၣ် ယဟ့ၣ်လီၤဝဲဒၣ် 48,000 မၢမ့ၢ်နီၤ, လၢအိၣ်တ့ၢ်ဝဲဒၣ် 17,000 မၢခီန့ၣ် အဝဲဒၣ်ယလဲၤ ယမၤစၢၤကဒါလၢလၢ ဖဲဖဲလၢပလဲၤကၠီၤဒၣ်တၢ်အီၣ်တၢ်အီ ပဖီဝံၤမးပလဲၤကၠီၤတခါန့ၣ်မ့ၢ်နီၤ, အဝဲန့ၣ်ဟီဒ်န့ၣ် ဝဲလၢဃၣ်ဃၢၤတဒူၣ် အဘၣ်လဲၣ်န့ၣ် လၢဃၣ်ဃၢၤတဒူၣ်န့ၣ်ခီဒ်န့ၣ် တၢ်ဖီတၢ်လီၢ်အိၣ် တၢ်မၤသး အဝဲသ့ၣ်ဖီလၢ border လီၤဒီး အဝဲသ့ၣ်ဘိၣ်ထီၣ်န့ၣ်ဘျီလဲၤကၠီၤဒၣ်ယဲန့ၣ် ပှၤကညီဒုးအါန့ၢ်အ 300, 400 အဃိသတးန့ၣ် ဘၣ်ဃးဒီး video တဒူၣ်န့ၣ်နာ်က့န့ၣ် ယဆိကမိၣ်ယပာ်အီၤလၢ social media အဖီခိၣ်လၢာ်လံနီၤ, တၢ်မ့ၢ်သးန့ၣ် အအံၤခဲခါအံၤန့ၣ် ဖဲပလဲၤကၠီၤကဒါတၢ်အီၣ်လၢလီၢ်ခံ လၢဝဲလီၢ်ခံ လီၢ်ခံတဘျီန့ၣ် မၤစၢၤဝဲဒၣ်လၢတၢ်အီၣ်တၢ်အီ လၢတၢ်ဘူၣ်တၢ်သး ဒီးအဝဲတၢ်ပှၤန့ၣ် ကဲ ကတဲတစဲးဒံးဧါ, တၢ်မ့ၢ်သးမ့မ့ၢ်လၢအဝဲလဲၤဟ့ၣ်တၢ်အီၣ်တခါ အဝဲဒိးန့ၢ်ယၤ video တဲဒၣ် လဲၤဟ့ၣ်ကဒါလၢကသံၣ်တခါဟီဒုန့ၣ် အဝဲဒိးန့ၢ်ယၤ video လၢဃၣ်ဃၢၤတခါနီၤ. တၢ်ခါန့ၣ် ပလဲၤပှ့ၤအဝဲဒၣ်တလးပၢ်မ့ၢ်နီၤ. ဘီဘုသးန့ၣ် ပဘၣ်လဲၤဆှၢတခါဒံး ခီဖျိလၢကဘီယူၤဟဲကွံာ်လီၤတၢ်ဘျီဒု အဝဲကွၢ်စးသး, အဝဲကွၢ်စးသးလီၤဒု အဝဲသ့ၣ်ဟဲက့ၤကဒါမ့ၢ်နီၤ လဲၤဝဲလၢထံကျိဝၢ်ကီတန့ၢ်ဘၣ်. အအံၤတၢ်တခါန့ၣ် ပလဲၤဆှၢကသံၣ်ခံဘျီတဘျီမ့ၢ်နီၤ. ဖဲလၢပလဲၤဆှၢကသံၣ်ခံဘျီတဘျီအံၤန့ၣ် အကသံၣ်လၢ emergency လၢအလိၣ်ဘၣ်ဝဲဒၣ်န့ၣ် အလၢပှဲၤလၢပျီလံ. ဒီးပှၤကညီလၢလဲၤပှ့ၤန့ၢ်ယၤကသံၣ်ကနာ်က့ အဝဲကဲဒၣ်ကသံၣ်သရၣ် အဝဲမၤတၢ်မၤလၢ အဝဲမၤတၢ်မၤလၢယိၤကီၢ်ပူၤအဃိသတးန့ၣ် အဝဲကသံၣ်လဲၤမၤအိၣ်ဘျီ အဝဲလဲၤပှ့ၤဒၣ်န့ၣ် အဝဲကိညၢ်တစဲးဖိမး. အဲၣ်ယွၤကညီဒီဒူၣ်ဒီထၢက့ဧါ, တၢ်မၤသးခဲခဲသ့ၣ်ဘီဘိဒီးအဝဲလီၤလံအဃိန့ၣ် ပှၤတဒူၣ်အံၤတယံာ်လၢၤဘၣ်ဒီးအကက့ၤဘၣ်လီၤမးနီၤ. အဃိန့ၣ် လၢသုတၢ်ဆီၣ်ထွဲမၤစၢၤအဃိန့ၣ် တဘျီညါအံၤန့ၣ် စ့ဟဲနုာ်ဝဲဒၣ်ဃုကျးလၢယဲၢ်မၢလၢသၢပီၢ်, ဒီးစ့ဃုကျးယဲၢ်မၢလၢသၢပီၢ်န့ၣ် ပမၤစၢၤဝဲဒၣ်လၢဘုသး တၢ်အီၣ်, ဒီးတၢ်အီၣ်လၢ ready to eat လၢအဝဲဒၣ် border prepare နီၢ်လါစိ Blessing Home အဝဲဒၣ်အ border ဖိသ့ၣ်တဖၣ်မးနီၤ, မၤဖီဒၣ်ဝံၤလီၤဒုန့ၣ် လဲၤကၠီၤဒၣ်လၢမ့ၢ်ခွးပူၤတခွးတခွးယဲၢ်န့ၣ်, အဘျီဒီးလဲၤထံ အအံၤပလဲၤကၠီၤဒၣ်တဘျီဝဲတယၢဘၣ်က့ဧါ, ပလဲၤကၠီၤကဒီးလၢခံတဘျီဒီး ပကလဲၤ ပကသူကလၢအဝဲသ့ၣ် နမၤလဲၣ်, ပန့ၣ် အလိၤဘၣ်တၢ်မနုၤလဲၣ်, အဝဲသ့ၣ်တၢ်လိၤတၢ်မနုၤလဲၣ်, အအံၤပလဲၤတၢ်တဘျီညါအံၤန့ၣ် ယမၢအဝဲသ့ၣ်ကးလိာ်ဝဲဒၣ်မးနီၤ, ယမၢအဝဲသ့ၣ်ကးလၢအဝဲသ့ၣ်လိၣ်ဘၣ်က့ၤဝဲဒၣ်တၢ်အီၣ် တမ့ၢ်တၢ်အီၣ်ဘၣ်လၢဃၣ်ဃၢၤန့ၣ် လိၣ်ဘၣ်က့ၤမနုၤလဲၣ်န့ၣ် အဝဲသ့ၣ်တဲလိၣ်ဘၣ်ဒၣ်စးပျၢ်သ့ၣ် ယသိးလၢ အဝဲကရှုၣ်တၢ်စးပျၢ်သ့ၣ်ဘျီဒုဒီး တၢ်အီၣ်လၢလၢအဝဲဒၣ် တၢ်ဒိးတၢ်လၣ်သ့ၣ် တၢ်ဒိးတၢ်လၣ်ဖဲန့ၣ် အဝဲသံလၢာ်လံအဃိန့ၣ် ပလဲၤကၠီၤန့ၢ်ကဒါအဝဲသ့ၣ်စးပျၢ်လၢခံတဘျီဒီး ပသၢသၣ်လၢတၢ်ဒိးတၢ်လၣ်လၢခံတဘျီကဒီးယဲန့ၣ် တၢ်သးဝံၤလၢာ်လံ. အဃိသတးန့ၣ် အိၣ်တ့ၢ်က့ၤလၢဘုသးထၢၣ် 63 ပကဘၣ်လဲၤကၠီၤလၢအဝဲဒၣ်တလးပၢ်န့ၣ်လီၤ. အဝဲသ့ၣ်ကလဲၤကၠီၤဒၣ်ခဲမုၢ်ဆ့ၣ်ခီဖျိလၢ ဖဲသ့ၣ်ဘီဘိအကွံာ် ကဘီယူၤဟဲအဃိန့ၣ် အဝဲသ့ၣ်လဲၤတန့ၢ်ဘၣ်မးနီၤ. တၢ်သးတမံၤဂ့ၤတမံၤဂ့ၤန့ၣ် စ့ခဲလၢာ်ခဲဆ့လၢယတီၣ်ထီၣ်ဒၣ် ယတဲလီၤဒၣ်တၢ်ဆီၣ်ထွဲမၤစၢၤတခါန့ၣ် သုမၤစၢၤဒၣ်န့ၣ် ထီၣ်ဘးလၢစ့ယိၤဃုကျးယဲၢ်မၢညါအဃိသတးန့ၣ် အဝဲသ့ၣ်အိၣ် 300 400 နာ်က့ အီၣ်ဘၣ်ဒၣ် ဂ့ၤဂ့ၤလီၤ. ဒီးတၢ်ကီတၢ်ခဲတအိၣ်ဘၣ် ကသံၣ်နာ်က့န့ၣ် emergency ကသံၣ်ဒၣ်လဲာ်န့ၣ် အဝဲပ cover န့ၢ်ခဲလၢာ်ကၠီပျီလီၤမးနီၤ. အဃိသတးန့ၣ် စံးဘျုးဘၣ်သုကိးဂၤဒဲး ယွၤကဆိၣ်ဂ့ၤသုကိးဂၤဒဲးလၢစုဟ့ၣ်တၢ်မ့ၢ်ဂ့ၤ တဟ့ၣ်တၢ်မ့ၢ်ဂ့ၤ ဒီးယဆိကမိၣ်န့ၣ် ယ cover ဝဲမံၤကိးဂၤဒဲးလီၤနီၤ ဖဲဖဲအံၤန့ၣ် ယတ missing ဘၣ်နီၤ တၢ်ယက့ၤကွၢ်ကဒါယ list တဘျီခံဘျီညါအဃိသတးန့ၣ် အဃိန့ၣ် စံးဘျုးဘၣ်သုကိးဂၤဒဲးလီၤ. ဒီးတမံၤဂ့ၤတမံၤဂ့ၤန့ၣ် ခဲခဲန့ၣ် ပှၤကက့ၤထီၣ်ကဒါလၢလၢ ဝီၤလံၤ ဒီးထံကပျၢၤ ကမျၢၢ်နာ်က့စးထီၣ်ဃုတၢ်လီၢ်တၢ်ကျဲလံဖဲဖဲန့ၣ်နီၤ ကမျၢၢ်နာ်က့စးထီၣ်ဃုတၢ်လီၢ်တၢ်ကျဲလၢကအိၣ်ကဒုလံ. အဃိန့ၣ်ဒီး ကွၢ်ပၠးစၢ်ကွၢ်တၢ်ကအိၣ်သးဒ်လဲၣ် တၢ်အိၣ်သးမ့ၢ်တဝဲဒၣ်ဘၣ် ပမ့ၢ်လိၣ်ဘၣ်ကဒီးပတၢ်မၤစၢၤခီဒုန့ၣ် ယကတဲလီၤနသု ဒီးယတဲလီၤနသု ယတဲလီၤနသုမ့ၢ်ဝံၤလီၤဒုဒီး ကွၢ်လၢသုတၢ်သးအိၣ်လီၤ. တမံၤဂ့ၤတမံၤဂ့ၤန့ၣ် နၤဂ့ၤယၤဂ့ၤန့ၣ် ပအိၣ်ဒီးပတၢ်ကီတၢ်ခဲလီၤ. ကနဲလၢ ဝဲဒၣ်ပအိၣ်လၢကီၢ်အမဲရကၤနာ်က့န့ၣ် ပနၤနမၤတၢ်ယၤယမၤတၢ်န့ၣ် ပတ တဘျီတခီၣ်မးန့ၣ် ဖံဖိဃီဖိဒၣ်လဲာ် ပတထံၣ်ဘၣ်လိာ်သးဘၣ်မးနီၤ. ခီဖျိလၢ အဝဲဒၣ် ခီဖျိလၢပအဲၣ်ဘၣ်ဒံးပပှၤကလုာ်အဃိသတးန့ၣ် ပထံၣ်ဘၣ်လိာ်သးလၢဖံဖိဃီဖိနာ်က့ ပမၤချုးမၤဒၣ်ပသးလၢတဂၤဒီးတဂၤ ဒီးပဟ့ၣ်လီၤဝဲဒၣ်ပစုတၢ်ဟ့ၣ်လၢလၢအဝဲဒၣ်အိၣ်ဒီးပှၤသ့ၣ်တဖၣ်န့ၣ် အဃိန့ၣ်ဒီး ယစံးဘျုးဘၣ်နသုကိးဂၤဒဲးလၢတဟါညါအံၤ ဒီးပှၤကညီလၢမၤစၢၤပာ်တၢ်သ့ၣ်တဖၣ်န့ၣ် တၢ်အီၣ်လဲၤတလဲၤမတၤဒ်လဲၣ်န့ၣ် ထီဘိန့ၣ် ယတီၢ်လၢ social media အဖီခိၣ်ဃိန့ၣ် လဲၤကွၢ်ဖဲန့ၣ် ယတဲလီၤတၢ်န့ၣ် ယဘၣ်ဘျီန့ၣ် မ့ၢ်တဲတၢ်ကစီၣ်လီၤ ယကတဲကဒါတၢ်ယဲတချုးဘၣ် တဟါညါယမၤချုးယသးအဃိသတးန့ၣ်နီၤ. အဃိန့ၣ်ဒီး ခဲလၢာ်ခဲဆ့န့ၣ် ယကပာ်ထီၣ်လၢ media ဖီခိၣ်ဒီး ယဘၣ်သ့ၣ်န့ၣ် ယက tag လီၤလၢသုမံၤ ဒီးသုမ့ၢ်တ friend လၢယၤဘၣ်ဟီဒ်န့ၣ် ယ tag သုမံၤမ့ၢ်တန့ၢ်ဘၣ်ခီဒုဒီးဝံသးစူၤ ဒီးသုလဲၤကွၢ်ကဒါလၢယ Facebook အခံန့ၣ်နီၤ. အဃိသတးန့ၣ်နီၤ KNU right, KNU န့ၣ် အ right အ wrong ဂၤ အဝဲအဆၢကတီၢ်ခဲအံၤတတဲ KNU အဂ့ၢ်ဘၣ်. အဃိသတးန့ၣ် အဝဲဒၣ်ဟဲ start ယၤတဂ့ၤ, အဝဲယတၢ်အိၣ်ဆူၣ်အိၣ်ချ့တဂ့ၤဘၣ် တဘျီညါအံၤနီၤ, ယၤန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ် အဃိသတးန့ၣ် သုဘၣ်နၢ်ပၢၢ်ယၤမး. ယၤန့ၣ် ဘၣ်မနုၤအဃိသတးလၢယတဲက့ၤတၢ်ကစီၣ်လၢ YouTube ပူၤလဲၣ်, ယပဲာ် ယခွဲးဝဲဒၣ်ယတၢ်ဖံးတၢ်မၤ, ယတၢ်ဖံးတၢ်မၤလၢဘၣ်ဃးဒီးလၢမၤလၢကမျၢၢ်အဂီၢ်န့ၣ် ကမျၢၢ်အဂီၢ်လီၤ. မၤလၢကစီၣ်လၢဘၣ်ဃးဒီးလၢ အဝဲဒၣ် ထံရူၢ်ကီၢ်သဲးတကပၤန့ၣ် ယမၤလၢအဝဲဒၣ် YouTube ပူၤလီၤ. ယတအဲၣ်ဒိးလဲၤဝဲဒၣ်တဃဲၤဒဲဘျီဒုဒီး confuse ဘၣ်မးနီၤ. ယခွဲးဆါ ဘၣ်လဲၣ်န့ၣ် တၢ်လၢပှၤကညီန့ၣ် နလဲၤတၢ်လီၢ်တခါတခါန့ၣ် နကဘၣ်သ့ၣ်ညါ တၢ်န့ၣ်နလဲၤသရိာ်ဧါ, နလဲၤကၠိဧါ, နလဲၤလၢ park ဧါ, နအိၣ်နဟံၣ်ဧါန့ၣ် နခွဲးဆါတၢ်ကဘၣ်ဘၣ် နခွဲးဆါတၢ်မ့ၢ်တဘၣ်ဘၣ်န့ၣ် န personal လၢန professional နမ့ၢ် mix အီၤန့ၣ် နတၢ်ဖံးတၢ်မၤန့ၣ် အဝဲကဲဒၣ်တၢ်တံာ်တာ် အဃိန့ၣ် ယခွဲးအီၤဒ်န့ၣ်နီၤ. အဃိန့ၣ် ခဲခဲန့ၣ် ဟဲတဲယၤ KNU, KNLA, KNDO, KTLA, BGF တဂ့ၤ, အဝဲယစ့တဝံၤစါဘၣ်. အဃိန့ၣ် ယစံးဘျုးဘၣ်နသုကိးဂၤဒဲးလီၤ. ခီဖျိလၢသုတၢ်ဆီၣ်ထွဲမၤစၢၤအဃိန့ၣ် ကမျၢၢ်သ့ၣ်တဖၣ်န့ၣ် အီၣ်ဘၣ်ဝဲဒၣ်ဂ့ၤဂ့ၤဝါ ကသံၣ်ကသီနာ်က့န့ၢ်ဘၣ်ဝဲဒၣ်လၢလၢပှဲၤပှဲၤအဃိသတးန့ၣ် တၢ်ဘျုးကိးဂၤဒဲးလီၤ.